ဂီၤလၢအဂ့ၤ တမူတကိးသ့ၣ်တဖၣ်ကိးဒံးနီၢ်ဂၤဒဲး, အဆိကတၢၢ်စံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ လၢဖဲမဟါ သုဟဲဆၢဂ့ၤဆၢဝါယၤ လၢယ birthday မုၢ်နံၤ, ဒီးယမၢသုသးဝံၣ်တၢ်ဒီးသုသးဝံၣ်န့ၢ်ယၤ ကနၣ်မုာ်ကိးနီၢ်ဂၤဒဲးလီၤ. စံးဘျုးစံးဖှိၣ်သုလီၤ. အဝဲန့ၣ်မ့ၢ်တၢ် ပကတဲတ့ၢ်မးလၢမၤဃံမၤလၤထီၣ်အဝဲ ယတၢ်အိၣ်ဖျဲၣ်ဆၢက့ၤအမုၢ်နံၤမ့ၢ်နီၤ, ဒီးစံးဘျုးဘၣ်ကိးနီၢ်ဂၤဒဲးလီၤ လၢသုဟဲ post လီၤမ့ၢ်ဂ့ၤ, တနီၤနီၤန့ၣ်ဒီး လၢတကဲသကိးဒီးယၤဘၣ်ဒီး Messenger ဃီလၢယအိၣ်ဒီဒူၣ်ညါ ဒီးတနီၤနီၤဒီးလၢအကွၢ်ယၤလၢ YouTube သ့ၣ်တဖၣ်ဒီး ဆၢဂ့ၤဆၢဝါယၤအိၣ်စ့ၢ်ကီး, အဃိသတးန့ၣ် တၢ်ခဲလၢာ်ခဲဆ့န့ၣ်ဒီး ယကစံးဘျုးသုလီၤနီၤ, တၢ်ဘျုးသုဖးဒိၣ်ညါလီၤ. တနီၤနီၤန့ၣ် ဒ်သိးဒီးယမၢသုသးဝံၣ်ဒီး သုသးဝံၣ်ကစီဒီလီၤ, သးဝံၣ်လၢနီၢ်ကစၢ်လီၤ. တနီၤနီၤဒီးသးဝံၣ်ဒီးဖိဒီးလံၤ, တနီၤနီၤန့ၣ်ဒီး သးဝံၣ်ကးဘၢမ့ၢ်အိၣ်က့ၤ, ဒ်လဲၣ်ဒ်လဲၣ်ဂ့ၤ, တၢ်ခဲလၢာ်ခဲဆ့န့ၣ် မ့ၢ်တၢ်မၤမၢယသူၣ်ယသး ကိးမံၤဒဲးန့ၣ်လီၤ. တၢ်ဘျုးဒိၣ်မးလီၤနီၤ, တၢ်ဘျုးဒိၣ်မးလီၤ. ဘၣ်ဆၣ်သနာ်က့ ယကစၢ်ဒၣ်ယဲန့ၣ် ခီဖျိလၢတၢ်မၤဆံးဆူၣ်အဃိသတးဒီး ယတအူဘၣ် cake နီတထံၣ်ဒံးဘၣ်, ယတလဲၤပှ့ၤဘၣ် cake စ့ၢ်ကီးဘၣ်. မနၤန့ၣ်ဒီး ယအိၣ်လၢဘီကီး ဒီးယဟဲက့ၤနီၣ်ကါသီတနၤကျၢၤ လၢတၢ်ဖံးတၢ်မၤအဃိ, လၢတၢ်ဖံးတၢ်မၤအဃိ, အဃိသတးဒီး သုတထံၣ်ဘၣ်ယ cake အဂီၤဘၣ်, ဒီးတနံၤညါန့ၣ် 31 သီလံတလၢလံ, မ့ၢ်ကအူဘၣ် cake ဒ်ယတဲတဘၣ်ဘၣ်. Okay, အဝဲန့ၣ်မ့ၢ် birthday အတၢ်စံးဘျုးစံးဖှိၣ်နီၤ, စံးဘျုးဘၣ်သုဒိၣ်မးလီၤ. အဝဲဖဲမဟါတနံၤန့ၣ် ပထံၣ်ဘၣ်ပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ် အဝဲပာ်ဖှိၣ်ထီၣ်အသး, ပာ်ဖှိၣ်ထီၣ်သးလၢ တြီဝဲဒၣ် ယိၤအတၢ်ဂီၤမူအိၣ်တခါလၢ ပှၤပျၢ်လီၤ online ဝဲဒၣ်လၢ ช่อง 3 ช่อง 3 TV နီၣ်ဂံၢ် 3 လၢကီၢ်ကၠီၣ်တဲၣ်အ TV လၢတၢ်ဂီၤမူအပူၤန့ၣ် တၢ်ဂီၤမူတကးန့ၣ် အမံၤလၢ Angkor, Angkor, ဒီးလၢတၢ်ဂီၤမူအပူၤန့ၣ် ပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ်ထီၣ်ထီဒါဝဲဒၣ်န့ၣ် ခီဖျိလၢ တၢ်ဂီၤမူအပူၤန့ၣ် အဝဲသူဝဲဒၣ်တၢ်ကတိၤအိၣ်တထံၣ်လၢကၠီၣ်တဲၣ်ကျိာ်ကိးဝဲဒၣ်လၢ โจรกะเหรี่ยง, โจร န့ၣ် တၢ်လၢ โจร န့ၣ် ပကိးလၢတမျး, တမျး, กะเหรี่ยง န့ၣ် ပှၤကညီလီၤ. အဃိသတးဒီးန့ၣ်ဒီး အဝဲကဲထီၣ်ဝဲဒၣ်တၢ်တမုာ်သူၣ်တမုာ်သးဘၣ် လၢပှၤကညီ လၢကီၢ်ကၠီၣ်တဲၣ်သ့ၣ်တဖၣ်အဂီၢ်, အဃိသတးန့ၣ်ဒီး ပှၤကညီလၢကီၢ်ကၠီၣ်တဲၣ်န့ၣ် ဟဲပာ်ဖျါထီၣ်ဝဲဒၣ် တၢ်တဘၣ်သူၣ်တၢ်တဘၣ်သးဘၣ် ဘၣ်ဃးဒီးတၢ်ဂီၤမူတခါအံၤန့ၣ် လၢအသူဝဲဒၣ်တၢ်ကတိၤလၢအကိးပှၤကညီန့ၣ်လၢ ပှၤကညီတမျးပှၤကညီ ကန့ၣ်မး, လၢတၢ်ဂီၤမူန့ၣ် တဲဝဲဒၣ်လၢကျဲ စးလဲးမ့ၢ်မတၤလဲၣ်သ့ၣ်ညါဘၣ်နီၤ, တၢ်တခါအံၤတကွၢ်ဘၣ်လီၤတံၢ်လီၤဆဲးဘၣ်, ဒီးတဲဝဲဒၣ်လၢ ပှၤတမျးသ့ၣ်တဖၣ်န့ၣ် မ့ၢ်ဒၣ်ပှၤကညီတမျးန့ၣ်လီၤ, တမျးပှၤကညီလီၤ တဲဝဲဒၣ်, မ့ၢ်ကညီကလုာ်လီၤ လၢအကဲတမျးန့ၣ် ကန့ၣ်မး, အဝဲန့ၣ်ဒီး ကဲထီၣ်ဝဲဒၣ်တၢ်တမုာ်သူၣ်တၢ်တမုာ်သးဘၣ်, ကဲထီၣ်တၢ်တမုာ်သူၣ်တမုာ်သးဘၣ်ဒီး အခီပညီပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ်ဟဲပာ်ဖျါထီၣ်ဝဲဒၣ်, ဟ့ၣ်ဝဲဒၣ် အဂ့ၢ်အကျိၤန့ၣ်လၢမ့ၢ်တၢ်ကွၢ်တလီၤဝဲဒၣ်ကလုာ်ဒူၣ်သ့ၣ်တဖၣ် လၢကီၢ်ကၠီၣ်တဲၣ်ပူၤ အခီပညီန့ၣ် တကြၢးယၢၤထီၣ်ဘၣ်မံၤနီတကလုာ်ဘၣ်, ပှၤကညီမ့ၢ်ဂ့ၤ, မၠီၣ်မ့ၢ်ဂ့ၤ, မူစၢမ့ၢ်ဂ့ၤ, လံစီမ့ၢ်ဂ့ၤ, အံကီၢ်မ့ၢ်ဂ့ၤ, အခီပညီကိးကလုာ်ဒဲး တကြၢးယၢၤထီၣ်မံၤဘၣ်. အဝဲန့ၣ်မ့ၢ် တၢ်ဟူးတၢ်ဂဲၤ တနီၤလၢယိၤတၢ်ကစီၣ်လၢ online ပူၤန့ၣ် လီၤဝဲဒၣ်တဘျုးခါညါက့ၤ ဘၣ်ဃးဒီး တၢ်ဂ့ၢ်တခါအံၤန့ၣ်, အဝဲန့ၣ်ကဲထီၣ်တၢ်တမုာ်သူၣ်တမုာ်သးဘၣ်. အဃိသတးဒီးပှၤကညီလၢကီၢ်ကၠီၣ်တဲၣ်သ့ၣ်တဖၣ်ဒီး ပာ်ဖျါထီၣ်ဝဲဒၣ် အတၢ်ပကတဲယၤလၢဟီလဲၣ် ความรู้สึก ယတဲဝဲဒၣ် အတၢ်တူၢ်ဘၣ်သ့ၣ်တဖၣ်လံ, ဒီးပဘၣ်ခိးကွၢ်ဒ်မ့ၢ်လၢတၢ်ဂီၤမူတဂၤန့ၣ်မ့ၢ် အဝဲကအိၣ်ဒီးတၢ်ဆီတလဲက့ၤ လၢအဂ့ၢ်အကျိၤဖဲန့ၣ်စ့ၢ်ကီးဧါ, မ့တမ့ၢ်ဘၣ်ဃီန့ၣ်ဒီး မ့ၢ်ပှၤလၢ အကွဲးထီၣ်တၢ်ဂီၤမူတဂၤန့ၣ်မး မ့ၢ်ကဟဲထီၣ်တဲလီၤဃ့ဝံသးစူၤပှၤကညီကလုာ်စ့ၢ်ကီးဧါ, တၢ်တခါန့ၣ် ပဘၣ်အိၣ်ခိးကွၢ်ကွၢ်ဒံးနီၤ. နီၢ်ကီၢ်န့ၣ် တၢ်ကစီၣ်ဒီဒူၣ်ညါ ယတဲနၤတခီညါအံၤမၤသးယ ဘၣ်ဟးထီၣ်ဟးလီၤဒီး ယဟဲက့ၤ တုၤဖဲမဲဆီး ဒီးယသရၣ်မုၣ် အပၢ်အိၣ်တဆူၣ်ဘၣ်ဖးနးညါ အဃိသတးဒီး ယတယာ်တၢ်တဘၣ်က့ဘၣ် မ့ၢ်ယကဘၣ်မၤဒ်လဲၣ်. အဝဲန့ၣ်မ့ၢ်စ့ၢ်ကီးတၢ်ကီတၢ်ခဲတခါလၢယဃုန့ၢ်သုတၢ်ကစီၣ်တချုးဘၣ်. အနီၢ်ကီၢ်န့ၣ်ဒီး တၢ်ကစီၣ်န့ၣ် တနံၤတဘျီန့ၣ် ယရၤလီၤမးမးလီၤ. ခီဖျိလၢအိၣ်ဒီးတၢ်ထံၣ်တၢ်ဘျးကဲယါအံၤဒီး သုတထံၣ်ဘၣ်ယၤ ခီပညီဟးဃုတၢ်ကစီၣ်တချုးဘၣ်သုန့ၣ်နီၤ. Okay, ဒ်လဲၣ်ဒ်လဲၣ်ဂ့ၤဃီဒီး တနံၤညါဒီးကမၤဘၣ်စၢၤ ကတိၤဘၣ်စၢၤပှဲၤလီၤနီၤ ဖုၣ်ဖုၣ်ကိာ်ဖိ. မ့ၢ်ချုးမ့ၢ်ဒၣ်တၢ်ခဲလၢာ်မ့ၢ်ဘၣ်ဂီၢ်ဘၣ်ဒွးမး ကဟဲက့ၤရၤလီၤသုတၢ်ကစီၣ် ကိးမုၢ်နံၤဒဲးတဘျီကဒီးန့ၣ်လီၤ. တနံၤညါအံၤကတိၤဖးဆဲးပှၤအံၤလီၤ. တၢ်ဘျုးလီၤ.